ကတိၤဒိအဆၢဒိၣ် 8 အဆၢဖိ 17, ယအဲၣ်ပှၤလၢအအဲၣ်ယၤ, ဒီးပှၤလၢအဃုယၤဂီၤဂီၤန့ၣ် ကထံၣ်န့ၢ်ယၤလီၤ. ကစၢ်ယွၤအကလုၢ်ကထါတဲဒၣ်လၢ ယအဲၣ်ပှၤလၢအအဲၣ်ယၤ, ဒီးပှၤလၢအဃုယၤဂီၤဂီၤန့ၣ် ကထံၣ်န့ၢ်ယၤလီၤ. နၤဒီးယၤဒီပုၢ်ဝဲၢ် ဖဲလၢပမ့ၢ်လဲၤဆှၢထီၣ်ဂီၤခီ, ဃ့ဘါထုကဖၣ်, ဘါထီၣ်ကစၢ်ယွၤ, ဖးကစၢ်ယွၤအကလုၢ်ကထါ, ကစၢ်ယွၤကအဲၣ်ပှၤ, ကစၢ်ယွၤအကလုၢ်ကထါတဲဝဲဒၣ်လၢ ယအဲၣ်ပှၤလၢအအဲၣ်ယၤလီၤ, ဒီးပှၤလၢအဃုယၤဂီၤဂီၤန့ၣ် ကထံၣ်န့ၢ်ယၤလီၤ. တဘျီတခီၣ်ပတၢ်အိၣ်မူပလဲၤဆှၢထီၣ်, ပတဃုကစၢ်ယွၤဘၣ်, ပဃုဆိလၢပ phone, မ့ၢ်မတၤတဂၤထဲးပှၤ message လဲၣ်, မ့ၢ်တနံၤညါပကလဲၤဖဲလဲၣ်, မ့ၢ်ယဘၣ်ကိးမတၤတဂၤ phone လဲၣ်, ပလဲၤဆှၢထီၣ်ဂီၤခီန့ၣ် ဝံၤဘျီန့ၣ် ပဃုဆိလၢတၢ်အီၣ်, ပဃုဆိတၢ်လၢအလိၣ်လၢပဂီၢ်, ပတဃုဆိကစၢ်ယွၤဘၣ်. ကစၢ်ယွၤအကလုၢ်ကထါအဒိတဲပှၤလၢ ယအဲၣ်ပှၤလၢအအဲၣ်ယၤလီၤ, ဒီးပှၤလၢအဃုယၤဂီၤဂီၤန့ၣ် ကထံၣ်န့ၢ်ယၤ. ဒီပုၢ်ဝဲၢ်, နၤယၤပတၢ်အိၣ်မူ, မ်ပဃုသကိးကစၢ်ယွၤ ဖဲပအိၣ်မူအခါ, ဒီးပမ့ၢ်ဃုကစၢ်ယွၤန့ၣ် ပကဘၣ်ဆိၣ်ဂ့ၤဆိၣ်ဝါလီၤ. တၢ်ကသါလၢပကသးအီၤန့ၣ် မ့ၢ်ကစၢ်ယွၤဟ့ၣ်ပှၤ, တၢ်မူလၢပမူအံၤ မ့ၢ်ကစၢ်ယွၤဟ့ၣ်ပှၤလီၤ. ကစၢ်ယွၤန့ၣ်အဲၣ်ပှၤ, ကစၢ်ယွၤန့ၣ်အဘျုးအဖှိၣ်ဝဲလီၤစိၤလီၤထီလီၤ. ဖဲပအိၣ်မူအခါ ပကဃုသကိးကစၢ်ယွၤ, မ်ကစၢ်ယွၤကဆိၣ်ဂ့ၤအကလုၢ်ကထါ ဒီးဆိၣ်ဂ့ၤသုကိးဂၤဒဲးတက့ၢ်.